အိၣ်ဆူၣ်အိၣ်ချ့မၤန့ၢ်အီၤက့ၤ ပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တၢ်ဂ့ၢ်လၢယကတဲပျၢ်သုခဲအံၤန့ၣ် မ့ၢ်တၢ်လၢအလီၤသးဘၣ်ဒိ ဒီးလီၤသးကညီၤဒိၣ်မးတကးဒံးဘၣ်န့ၣ် ဖဲလၢယထံၣ်ဝဲဒၣ် ဒီးယဒိကနၣ်ဝဲဒၣ်တၢ်မၤသးသ့ၣ်တဖၣ်န့ၣ် မ့ၢ်စ့ၢ်ကီးတၢ်လၢအမၤပှံၢ်ထီၣ်ဝဲဒၣ်ယသးဒိၣ်ဒိၣ်ကလဲာ်. ဘၣ်မနုၤဃိလဲၣ်, အဝဲအံၤမ့ၢ်စ့ၢ်ကီးဝဲဒၣ်တၢ်ဘၣ်ထွဲဝဲဒၣ်ဒီး school bullying န့ၣ်လီၤ. ဒီးဖိသၣ်မုၣ်ဖိလၢအသးနံၣ်အိၣ် 14 နံၣ် လၢအမံၤမ့ၢ်ဝဲဒၣ် Adriana Kirsch အံၤ အဝဲထီၣ်ဝဲဒၣ်ကၠိလၢ Central Regional High School လၢ Berkeley Township လၢ New Jersey ဖဲန့ၣ်, ဒီးလၢလါ February 1 သီဒၣ်ဝဲန့ၣ် ပှၤကၠိဖိအဂၤသၢဂၤလွံၢ်ဂၤဒၣ်ဝဲန့ၣ် ဟဲဃီၤဝဲဒၣ် ဒီးကူၣ်ထီၣ်ဖးလီၤဝဲဒၣ်လၢ ကမၤဒၢၣ်ဝဲဒၣ် Adriana ဖိန့ၣ်လီၤ. ဒီးမ့ၢ်ဝဲဒၣ်ဖဲ Adriana ဒီးအတဲာ်တီခွါဒၣ်ဝဲန့ၣ် အဝဲသ့ၣ်ခံဂၤဟဲက့ၤလီၤဝဲဒၣ်လၢ hallway ဒီးဖဲန့ၣ်န့ၣ် video ပာ်ဖျါထီၣ်ဝဲဒၣ်လၢ ပှၤကၠိဖိသၢဂၤလွံၢ်ဂၤဒၣ်ဝဲန့ၣ် အဝဲသ့ၣ်နံၤတူနံၤတဲဝဲဒၣ် ဒီးကတိၤသကိးလိာ်သးလၢ တၢ်ဂ့ၢ်လၢအကကူၣ်ထီၣ်ဖးလီၤဝဲဒၣ်လၢကမၤဒၢၣ်ဝဲဒၣ် Adriana ဖိန့ၣ်လီၤ. ဒီးအဝဲသ့ၣ်လူဃီၤဝဲဒၣ် တၢ်အထံလၢအဂီၤစၢ်ဖ့တခါန့ၣ်လၢ Adriana တကးဒံးဘၣ်န့ၣ် လဲၤစံၣ်ဃီၣ်မၤဒၢၣ်ဝဲဒၣ်အီၤ, ဒီး Adriana ဖိဒၣ်ဝဲန့ၣ် လီၤဃံၤဝဲဒၣ်လၢ လီၢ်ခၢၣ်ခီၣ်ထံးလၢ တၢ်ပျီဖီခိၣ်ဖဲန့ၣ်, ဒီးပှၤသၢဂၤလွံၢ်ဂၤဒၣ်ဝဲန့ၣ် ထူတံၢ်ဝဲဒၣ်အီၤတနီၤတနီၤန့ၣ် ယူဝဲဒၣ်ခိၣ်ဆူၣ်, ဒီး Adriana ဖိဒၣ်ဝဲန့ၣ် ဂဲၤဆၢထၢၣ်အသးတန့ၢ်ဘၣ်, ဒီးအဝဲ Adriana န့ၣ် အစုခံခီဒၣ်ဝဲန့ၣ် ဖီၣ်ဃာ်ဝဲဒၣ်ခိၣ်သဃံ, ဒီးဖဲန့ၣ်န့ၣ် ပှၤသးပှၢ်အဂၤတဂၤခံဂၤလၢကၠိပူၤဟဲစံၣ်ဃီၣ်ဒီးဖှၣ်ကွံာ်ဝဲဒၣ် ပှၤလၢအမၤဒၢၣ်ဝဲဒၣ် Adriana န့ၣ်လီၤ. Video ဝဲအံၤန့ၣ် ဖုဖုဖိလီၤ, ကယံာ်ဝဲဒၣ် စဲးကၣ် 20 30 ထဲန့ၣ်လီၤ. ဘၣ်ဆၣ်ဒီး ပှၤလၢအမၤဒၢၣ်ဝဲဒၣ် Adriana သ့ၣ်တဖၣ်န့ၣ် အဒီသကိးသ့ၣ်တဖၣ် ဒိဃာ်ဝဲဒၣ် video ဒီးနံၤဘၣ်ဖးလဲဝဲဒၣ် Adriana တကးဒံးဘၣ်န့ၣ် အဝဲသ့ၣ်ပျၢ်လီၤဝဲဒၣ် video ဝဲအံၤလၢ internet ပူၤန့ၣ်လီၤ. ဒီးတၢ်ကဲထီၣ်သးဝံၤတဘျီဃီန့ၣ် ကၠိပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တကိးဝဲဒၣ်ပလံးစ့ၢ်ကီးဘၣ်. တၢ်စံးဝဲဒၣ်လၢ Adriana ဒၣ်ဝဲန့ၣ် အခိၣ်မူၤဘၣ်သးဒီး အဝဲန့ၣ်သး blackout နီၤ, စံးတၢ်န့ၣ် လီၤဂာ်ဝဲဒၣ်ဒ်သိးအခိၣ်မူၤဘၣ်သးဒီး အမဲာ်ခံသူဝဲဒၣ်ဖဲန့ၣ် တပျၢ်ဖိညါ, ဒီးအနါဒ့ဒီးဘၣ်ဒိ, ဒီးအထးခိၣ်ဘၣ်ဒိ, ဒီးအခီၣ်သ့ၣ်မတၤသ့ၣ် လုၢ်ထီၣ်လါထီၣ်ဝဲဒၣ်, ဒီး Adriana ဖိန့ၣ် အဝဲအိၣ်ဝဲဒၣ် 5 ပ့ၤ 2 လက်မ, ဒီးအိၣ်ဝဲဒၣ် 90 အပီၣ် 95 ပီၣ်ဖိထဲန့ၣ်လီၤ. အဃိသတးန့ၣ်နီၤ 98 ပီၣ်ထဲန့ၣ်မ့ၢ်နီၤ, အဝဲန့ၣ်မ့ၢ်ပှၤဃဲၤဃဲၤဖိဆံးဆံးဖိတဂၤလီၤ. ဒီးတၢ်ကဲထီၣ်သးဒံးဝံၤန့ၣ် ကၠိပှၤဘၣ်မူဘၣ်ဒါတဝဲန့ၣ် လဲၤကိးဝဲဒၣ်လၢကၠိ nurse အအိၣ်ဒီး ဖှူန့ၢ်ဝဲဒၣ်ကသံၣ်မ့ၢ်ဂ့ၤ လၢအတၢ်ပူၤလီၢ်လၢအဘၣ်ဒိဘၣ်ထံးသ့ၣ်တဖၣ်, ဘၣ်ဆၣ်ဒီးနီၤ တဟံးဂ့ၢ်ဝီဝဲဒၣ်ပှၤကၠိဖိသၢဂၤလွံၢ်ဂၤလၢအမၤဒၢၣ်ဝဲဒၣ် Adriana မ့ၢ်ဂ့ၤ, တ report ထီၣ်ဝဲဒၣ်လၢပလံးမ့ၢ်ဂ့ၤန့ၣ်ဘၣ်. လၢတၢ်န့ၣ်အဃိန့ၣ် တၢ်ပိာ်ထွဲထီၣ်အခံန့ၣ် ပှၤကၠိဖိလၢအမၤဒၢၣ်ဝဲဒၣ် Adriana န့ၣ် ပျၢ်လီၤဝဲဒၣ် video လၢ online ပူၤ ဒီး video ရၤလီၤသးဒီးပှၤလၢအကွၢ် video ဒီးဟဲတဲဆါဝဲဒၣ် Adriana အိၣ်စ့ၢ်ကီးဝဲဒၣ်အါမး, ဒီးတုၤမ့ၢ် Adriana ဖိထံၣ်ဝဲန့ၣ် အသးဘၣ်ဒိ ဒီးတူၢ်ဝဲဒၣ်တန့ၢ်ဘၣ်. အဃိသတးန့ၣ် လၢ February 3 သီ လၢတၢ်မၤဒၢၣ်ကဲထီၣ်ဝံၤအလီၢ်ခံ 3 သီဝဲန့ၣ် အဝဲနီၢ်ကစၢ်ဒၣ်ဝဲန့ၣ် မၤကတၢၢ်ကွံာ်ဝဲဒၣ်အသးသမူန့ၣ်လီၤ. ဒီး Adriana အပၢ်လၢအမ့ၢ်ဒၣ် Michael Kirsch ဒၣ်ဝဲန့ၣ် အဝဲတဲဝဲဒၣ်လၢကၠိပှၤဘၣ်မူဘၣ်ဒါသ့ၣ်န့ၣ် တဟံးဂ့ၢ်ဝီဒီးတမၤဝဲဒၣ်တၢ်ဂ့ၢ်ဝဲအံၤ မူမူနီၢ်နီၢ်ဘၣ်အဃိန့ၣ် အဖိမုၣ်ဒၣ်ဝဲန့ၣ် ဘၣ်သံဝဲဒၣ်န့ၣ်လီၤ. ဒီးမ့မ့ၢ်ကၠိတခီဒ်န့ၣ် တဲဆၢဝဲဒၣ်လၢ အဝဲသ့ၣ်မၤဝဲဒၣ်ဒ်သိးကၠိအ policy တၢ်ဘျၢအိၣ်ဝဲဒၣ်အသိး, ဒီး Adriana အပၢ်တဲဝဲဒၣ် မ့ၢ်ဒ်န့ၣ်ဒီး မ့ၢ်ဝဲဒၣ်လၢကၠိ policy သ့ၣ်တဖၣ် တမ့ၢ်တၢ်လၢအဂ့ၤဘၣ်ဒီးတမ့ၢ်တၢ်လၢအလၢပှဲၤဘၣ်န့ၣ် ပစံးဝဲဒၣ်သ့န့ၣ်လီၤ. ဒီး Adriana ဖိအပၢ် Michael Kirsch တဲဝဲဒၣ် ကၠိတဝဲမ့ၢ်ဟံးဂ့ၢ်ဝီဒၣ်တဘျီဃီ ဒီးမ့ၢ်ထုးလီၤကွံာ်ဝဲဒၣ် video မ့ၢ်တပျဲဝဲဒၣ်လၢတၢ်ပျၢ်လီၤဘၣ်န့ၣ် ဘၣ်သ့ၣ်သ့ၣ်အဖိမုၣ်ဒၣ်ဝဲန့ၣ် တမ့ၢ်လၢကတူၢ်ဘၣ်တၢ်မဲာ်ဆှးတုၤဒၣ်လဲာ်လၢကမၤကတၢၢ်ဝဲဒၣ်အသးသမူဘၣ်. ဒီးတၢ်မၤဒၢၣ်ဝဲဒၣ် bully ဝဲအံၤန့ၣ် တမ့ၢ်အကဲထီၣ်ဝဲဒၣ်တဘျီဘၣ်, ကဲထီၣ်ဝဲဒၣ်တဘျုးဘျီ, ဒီး Adriana ဖိအပၢ်တဲဝဲဒၣ်နီၤ အဝဲသ့ၣ်ထူတံၢ်လဲတံၢ် ဒီးကွံာ်ဝဲဒၣ်အဖိမုၣ်လၢထံဒၢမ့ၢ်ဂ့ၤ လူဝဲဒၣ်လၢထံဒၢမ့ၢ်ဂ့ၤ, တမ့ၢ်တၢ်လၢအဆါဘၣ် Adriana ထဲန့ၣ်ဘၣ်. တၢ်လၢအဆါဘၣ်အီၤဒီးတၢ်လၢအမၤဘၣ်ဒိအသးတုၤလၢအဘၣ်ထုးကွံာ်အကစၢ်သးသမူန့ၣ် မ့ၢ်ဝဲဒၣ်တၢ်မဲာ်ဆှးလၢအဝဲတူၢ်ဘၣ်ဝဲဒၣ်န့ၣ်လီၤ. ဒီးတနံၤညါအံၤ ဟါလီၤခီ 5 နၣ်ရံၣ်တုၤလၢ 7 နၣ်ရံၣ်န့ၣ် တၢ်မၤဝဲဒၣ် Andriana Kersh အ funeral service န့ၣ်လီၤ. ဒီးပှၤကၠိဖိလၢ Central Regional High School လၢ New Jersey ဖဲန့ၣ် အဝဲသ့ၣ်တဖၣ်ပာ်ဖျါထီၣ်အသးဒီး protest ဝဲဒၣ် လၢတၢ်ထီဒါဝဲဒၣ် school bullying တၢ်မၤဒၢၣ်ဝဲဒၣ် မၤဆါဝဲဒၣ်ပှၤဂၤလၢကၠိသ့ၣ်တဖၣ်အံၤ ဒ်သိးကၠိပှၤဘၣ်မူဘၣ်ဒါသ့ၣ်တဖၣ်ကဒီသဒၢဆိဝဲ ဒ်သိးအသုတတုၤဝဲဒၣ်လၢတၢ်ဂ့ၢ် ဒ်သိး Andriana ဖိ ဘၣ်မၤကတၢၢ်ကွံာ်ဝဲဒၣ်အကစၢ်အသးသမူအသိးန့ၣ်တဂ့ၤအဂီၢ်န့ၣ်လီၤ. ဒီးလၢ Wednesday စ့ၢ်ကီးန့ၣ် ပှၤကၠိဖိအဂၤ 200 လၢ Central Regional High School တဝဲန့ၣ် အဝဲသ့ၣ်တဖၣ်ဟးထီၣ်ကွံာ်ဝဲဒၣ်လၢတီၤဒၢပူၤ လၢပာ်ဖျါထီၣ်ဝဲဒၣ်လၢအဝဲသ့ၣ်ထီဒါဝဲဒၣ်တၢ်ကဲထီၣ်သးအံၤ ဒီးတတူၢ်လိာ်ဝဲဒၣ်တၢ်မၤသးဝဲအံၤ လၢအဒုးတုၤဝဲဒၣ် Andriana ဖိအတၢ်သံဘၣ်. ဒီးပှၤကၠိဖိသ့ၣ်တဖၣ်တဲစ့ၢ်ကီးဝဲဒၣ် ပှၤလၢအတူၢ်ဘၣ်ဒၣ် bullying အိၣ်ဝဲဒၣ်အါမး တမ့ၢ်ထဲ Andriana ဖိတဂၤစ့ၢ်ကီးဘၣ်. လၢအပူၤကွံာ်တနံၤစ့ၢ်ကီးန့ၣ် ပှၤကၠိဖိတဂၤတဝဲန့ၣ် ပှၤကၠိဖိလၢအဂၤမၤဒၢၣ်ဝဲဒၣ်အီၤလၢတၢ်အီၣ်တၢ်လီၤ ဒီးအဝဲလီၤဃံၤလၢတၢ်ပျီပူၤတုၤဒၣ်လဲာ်လၢဂဲၤဆၢထၢၣ်ဝဲဒၣ်တန့ၢ်ဘၣ်န့ၣ်လီၤ. ဒီးပှၤကၠိဖိမုၣ်လွံၢ်ဂၤလၢအမၤဒၢၣ်ဝဲဒၣ် Andriana ဝဲအံၤန့ၣ် ပတထံၣ်ဝဲဒၣ်လၢတၢ်ကစီၣ်သ့ၣ်ပျၢ်လီၤဝဲဒၣ်အဂီၢ်ဘၣ်. ဘၣ်ဆၣ်ဒီး ပှၤလွံၢ်ဂၤအကျါသၢဂၤတဝဲန့ၣ် တၢ်လိၣ်ကီၢ်ဝဲဒၣ်လၢ third degree felony assault ဒီးအဝဲလွံၢ်ဂၤတဂၤန့ၣ် ဘၣ်တၢ်လိၣ်ကီၢ်ဝဲဒၣ်လၢ disorderly conduct န့ၣ်လီၤ. ဒီးအဝဲသ့ၣ်ကဘၣ်လဲၤထီၣ်ဝဲဒၣ်လၢကွီၢ်ဘျီၣ်လၢ New Jersey တဝဲ, အဝဲန့ၣ်တၢ်ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးဒီပုၢ်ဝဲၢ်သ့ၣ်တဖၣ် သုထံၣ်ဝဲဒၣ်ဒ်လဲၣ် သုဆိကမိၣ်ဝဲဒၣ်ဒ်လဲၣ်နီၤ, မ့ၢ်ဝဲဒၣ်တၢ်လၢအလီၤသးဘၣ်ဒိဝဲဒၣ်ဒိၣ်မး လၢကၠိဧိၤကီၢ်ဧိၤသ့ၣ်တဖၣ်လၢ မ့ၢ်ဝဲဒၣ်တၢ်လီၢ်လၢပပာ်ပနီၣ်လၢအဘံၣ်အဘၢ လၢပဖိပလံၤကလဲၤမၤလိမၤဒိးန့ၢ်တၢ်လီၢ်န့ၣ် ပှၤကၠိဖိအိၣ်ဝဲဒၣ်တနီၤ လၢအမိၢ်တသိးပၢ်တသိးအီၤမ့ၢ်ဂ့ၤ, အတၢ်သ့ၣ်ညါနၢ်ပၢၢ်တအိၣ်မ့ၢ်ဂ့ၤ, ဒီးအသူၣ်အသးလီၤဂာ်ဒ်ဆၣ်ဖိကီၢ်ဖိန့ၣ် အိၣ်ဝဲဒၣ်န့ၣ် ပတဲဝဲဒၣ်သ့, ဒီးပထံၣ်ဘၣ်ဝဲဒၣ်တလီၢ်လီၢ်လၢပှၤဒ်န့ၣ်သ့ၣ်တဖၣ်န့ၣ် မၤဒံးမၤဒၢၣ်ဝဲဒၣ် ပှၤကၠိဖိလၢအဂၤ, ဒီးတမ့ၢ်ထဲလီၤလၢအမၤဝဲဒၣ်တဘျီဘၣ်, တၢ်လၢ bullying န့ၣ်နီၤ မ့ၢ်တၢ်တခါလၢနီၤ အလီၤပျံၤဒိၣ်မး, ဘၣ်မနုၤဃိလဲၣ် ပှၤလၢအမၤဒၢၣ်တၢ်သ့ၣ်တဖၣ်န့ၣ် မၤဒၢၣ်ဝဲတကးဒံးဘၣ် မၤမဲာ်ဆှးဝဲ, ဒီးတမ့ၢ်ထဲတဘျီဘၣ် ကိးနံၤဒဲးကိးဘျီဒဲးလၢကၠိန့ၣ်နီၤ မၤဝဲဒၣ်ဒ်န့ၣ်တုၤဒၣ်လဲာ်လၢနီၤ ပှၤကၠိဖိ ဖိသၣ်လီၤတူၢ်ဝဲဒၣ်တပှဲၤဘၣ်, ဒီးမၤဝဲဒၣ်တသ့ဘၣ်, ဒီးဆိကမိၣ်ဝဲဒၣ်လၢအတၢ်အိၣ်မူဝဲအံၤန့ၣ် ကတၢၢ်ကွံာ် အတၢ်အိၣ်မူဝဲအံၤန့ၣ် အဘျုးတအိၣ်ဘၣ်ဒီး တၢ်တူၢ်ဘၣ်သ့ၣ်တဖၣ်န့ၣ် အါဒိၣ်တလၢဃၢဒိၣ်တလၢ တုၤလၢအမၤသံလီၤဝဲဒၣ်အသးသ့န့ၣ်လီၤ. ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် သုကပလီၢ်ဝဲဒၣ်သုသး လၢသုဖိသ့ၣ်တဖၣ်တၢ်တူၢ်ဘၣ်အိၣ်ဒ်လဲၣ်လၢကၠိလၢကီၢ်န့ၣ် ထီဘိန့ၣ်သံကွၢ်သံဒိ, ဒီးသုမ့ၢ်နၢ်ဟူဘၣ်တၢ်လၢအလီၤဆီတမံၤမံၤ လၢအဘၣ်ဃးဒီး bullying န့ၣ် တဘၣ်ပျံၤဝဲဒၣ်လၢနက report ဝဲဒၣ်ကၠိသရၣ်သ့ၣ်တဖၣ်မ့ၢ်ဂ့ၤအအိၣ်ဘၣ်, ဒီးတဘၣ်ပျံၤဝဲဒၣ်လၢ နကမၢဝဲဒၣ်ကၠိသရၣ်သ့ၣ်တဖၣ် ကမၤပတုာ်ဝဲဒၣ်တၢ်ဂ့ၢ်ဒံးဘၣ်နီၤ. မ့တမ့ၢ်ဘၣ်န့ၣ်နီၤ ပဒံးပဖိဒၣ်ဝဲ လၢပအဲၣ်အီၤကွံအီၤဒိၣ်မး လၢအလဲၤဖံးလိမၤဒိတၢ် လၢတၢ်မၤလိလီၢ်လၢအကြၢးမ့ၢ်တၢ်ဘံၣ်တၢ်ဘၢအလီၢ်ဒိၣ်ကတၢၢ်န့ၣ် ဒုးကဲထီၣ်ဝဲဒၣ်တၢ်စုၣ်တၢ်ပျၢ်တုၤဒၣ်လဲာ်လၢဖိသၣ်မၤသံလီၤက့ၤအသးသ့ဝဲဒၣ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ်တၢ်သးအုးဖးဒိၣ် လၢပနၢ်ဟူဘၣ်ဝဲဒၣ် Andriana Kersh အဂ့ၢ်, အဝဲမ့ၢ်ဝဲဒၣ်ပိာ်မုၣ်ဖိတဂၤလၢ အသူၣ်ဂ့ၤသးဝါ, ဘၣ်မနုၤဃိလဲၣ်နီၤ ပှၤလၢအဟံၣ်ကပၤတဂၤပာ်လီၤဝဲဒၣ် video လၢအပူၤကွံာ်တနံၤတၢ်ကိၢ်ခါန့ၣ် Andriana တဝဲန့ၣ် အဝဲဖုခီၣ်ပတာ်ဝဲဒၣ် ဂၢၢ်လၢကလဲၤမၤစၢၤဝဲဒၣ်ဖိသၣ်မုၣ်ဖိတဂၤလၢအဘူးကလီၤအုးဝဲဒၣ်လၢထံန့ၣ်လီၤ. ဒီးအဝဲမ့ၢ်သးစၢ်မုၣ်ဖိတဂၤလၢ သူၣ်ဖှံသးညီအိၣ်ဒီးမဲာ်နံၤမဲာ်အ့, ဒီးတၢ်ကဲထီၣ်ဒၢအီၤဒ်အံၤန့ၣ် မ့ၢ်ဝဲဒၣ်တၢ်လီၤသးဘၣ်ဒိလၢအဝဲအပၢ်အဂီၢ်, ဒီးအဝဲအတဲာ်တီစ့ၢ်ကီးန့ၣ် ပနၢ်ဟူဝဲဒၣ်လၢအဟီၣ်ဝဲဒၣ် တကတၢၢ်လၢၤနီတဘျီဘၣ် သူၣ်ဘၣ်ဒိသးဘၣ်ဒိလၢတၢ်ကဲထီၣ်ဝဲဒၣ်အံၤန့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ် သုကကွၢ်ဝဲဒၣ် video ဆူညါတခါန့ၣ် ယကပာ်ထီၣ်ဝဲဒၣ် Andriana ဖိအဂီၤသ့ၣ်တဖၣ် video သ့ၣ်တဖၣ်လၢယမၤန့ၢ်ဝဲဒၣ်လၢ social media ပူၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ် တၢ်မၤသးဝဲအံၤ, သုကဟ့ၣ်ဒၣ် thumbs up, ကွဲးလီၤ comment, subscribe လၢ channel ဖီလာ်, ဒီးသုတၢ်ထံၣ်အိၣ်ဝဲဒၣ်ဒ်လဲၣ်န့ၣ် သုကကွဲးလီၤဝဲဒၣ်န့ၣ်တက့ၢ်. တၢ်ဘျုး, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.